ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုနီၤ, ဂီၤနံၤဟါလၢအဂ့ၤနီၤ, ကိးဆၢကတီၢ်ဒဲးတဘျီလၢ်လၢ်ဖဲ သုကနၣ်ဘၣ်တၢ်လၢယတဲပျးသုန့ၣ်လီၤနီၤ. ဒီး သးခုဒီးတူၢ်လိာ်မုာ်သုလၢ သုနုာ်လီၤကွၢ်ဘၣ် ယ YouTube channel လၢမ့ၢ်ဝဲနီၤ ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤနီၤ. အဃိန့ၣ် ဆၢဂ့ၤဆၢဝါဘၣ်က့ၤသု လၢ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်လီၤနီၤ. ဒီး ယ YouTube channel န့ၣ်နီၤ ယဆီတလဲက့ၤအမံၤတကဲးဖိနီၤ, မ့ၢ်ဝဲဒၣ် ကီၢ် Family New Corner နီၤ. အဃိန့ၣ်ဒုးဒီး ယတဲကျၢပျးက့ၤဒီပုၢ်ဝဲၢ်သ့ၣ်တဖၣ်နီၤ. အဃိန့ၣ်ဒုးဒီးဝံသးစူၤနီၤ, အဃိန့ၣ်ဒုးဒီး တုၤတဘၣ်သူၣ်ဒံဝဲသးဒံဝဲကဒံကဒါတဂ့ၤနီၤ. အဃိန့ၣ် မ့ၢ်ဒၣ်ယဆီတလဲက့ၤအမံၤတကဲးတမှဲးဖိလီၤနီၤ. အဃိန့ၣ်ဒုးတဲပျးသုနီၤ. ဒီးတနံၤညါအံၤန့ၣ်နီၤ တၢ်ဂ့ၢ်တၢ်ကျိၤလၢ အဲၣ်ဒိးတဲပျးသု ဘၣ်ဃးဒီးလၢမ့ၢ်ဝဲနီၤ တၢ်ကစီၣ်မုာ်နီၤ ပှၤလၢဟဲနုာ်ဆူကီၢ်ခဲနၢ်ပူၤ ဘၣ်ဃးဒီးလၢ ပှၤကဲလၢဒ်သိးဒီး ကကဲထီၣ်ဘၣ်ကီၢ်ခဲနၢ်ထံဖိကီၢ်ဖိနီၤ, အဝဲအံၤ တုၤလၢနမ့ၢ်ဒိးန့ၢ်ဘၣ် PR ခးမ့ၢ်ဝံၤလီၤန့ၣ်နီၤ, နတီၢ်ထီၣ်ခဲနၢ်ထံဖိကီၢ်ဖိလီၤန့ၣ်နီၤ နကကဲထီၣ်ဘၣ်လီၤနီၤ. အဃိန့ၣ်ဒုးဒီး အဝဲအံၤမ့ၢ်တၢ်ကစီၣ်အမုာ်နီၤ, အဝဲအံၤမ့ၢ်စ့ၢ်ကီး တၢ်ကစီၣ်လၢအလီၤသူၣ်ပိၢ်သးဝးတခါနီၤ. အဃိန့ၣ်ဒုးဒီး ဃ့ကညးဘၣ်သုလၢသု ကကနၣ်ဘၣ်ယတၢ်တုၤလၢအကတၢၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤ မနုၤမနုၤန့ၣ် ယကတဲပျးသုဘၣ်ဃးဒီးလၢတၢ်ဂီၤမူတဘ့ၣ်အံၤန့ၣ်လီၤနီၤ. အဃိန့ၣ် တနံၤညါအံၤန့ၣ်နီၤ အဝဲဘၣ်ဃးဒီးလၢ တၢ်ကစီၣ်တခါလၢယကတဲပျးသုန့ၣ်နီၤ ဘၣ်ဃးဒီးလၢပှၤဟဲနုာ်ဆူကီၢ်ပူၤနီၤ ဒ်တၢ်မုၢ်လၢ်အီၤသ့ၣ်တဖၣ်နီၤ, British Columbia နီၤ အဝဲဘၣ်ဃးဒီးလၢ British Columbia နီၤ ကီၢ်ရ့ၣ်လၢ အိၣ်လၢ British Columbia နီၤ ဝဲဒၣ်န့ၣ် အဝဲဖဲလါ February န့ၣ်နီၤ အဝဲသ့ၣ်ဒိးန့ၢ်ဝဲဒၣ် တၢ်ကစီၣ်အမုာ်နီၤ. ပမ့ၢ်ကွၢ်ဝဲဒၣ်ဖဲလါ February ထီၣ်န့ၣ်နီၤ ပှၤဟဲနုာ်လၢအချ့သ့ၣ်တဖၣ်နီၤ အကျဲပူၤကပူၤသ့ၣ်တဖၣ်နီၤ ပှၤကညီနီၣ်ဂံၢ်န့ၣ် အိၣ်ဝဲဒၣ် 27300 ဂၤနီၤ အဝဲတစှၤဘၣ်နီၤ. ပှၤကညီနီၣ်ဂံၢ်န့ၣ် ဒ်ယဲၢ်ဒ်အါထီၣ်တရူးလီၤနီၤ. အဃိန့ၣ်ဒုးဒီး ဘၣ်မနုၤဃိလဲၣ် ဘၣ်မနုၤဃိလၢပှၤကညီနီၣ်ဂံၢ်ဘၣ်ဟဲအါထီၣ် ဒ်ယဲၢ်ဒ်အါထီၣ်လဲၣ်နီၤ လၢအပူၤကွံာ်န့ၣ် တၢ်ဃုထၢတဘျီဂ့ၤဘျီဂ့ၤန့ၣ်ဒီး ပှၤကညီနီၣ်ဂံၢ်တအိၣ်အါဘၣ် လၢတၢ်ဂ့ၢ်မနုၤလဲၣ် ဒီးခဲခဲအံၤန့ၣ် ပှၤကညီနီၣ်ဂံၢ်အါထီၣ်န့ၣ် လၢတၢ်ဂ့ၢ်မနုၤလဲၣ်န့ၣ်နီၤ ယအဲၣ်ဒိး ယကတဲပျးသုဘၣ်ဃးဒီးလၢတၢ်ဂီၤမူတဘ့ၣ်န့ၣ်လီၤနီၤ. ဒ်သိးဒီး ပှၤကညီ 27300 ဂၤန့ၣ်နီၤ အဝဲသ့ၣ်တဖၣ်န့ၣ် အဒိးန့ၢ်ဘၣ်လံာ်ကွဲမုာ်ဒ်သိးဒီးကပတုာ်ထီၣ်ဝဲဒၣ် PR ခးနီၤ အဝဲသ့ၣ်တဖၣ်န့ၣ် ကဘၣ်အိၣ်ခိးဝဲဒၣ်တၢ်ဆၢကတီၢ်နီၤ လၢတနံၣ်အတီၢ်ပူၤနီၤ တၢ်ကွၢ်ကဒါက့ၤအဝဲသ့ၣ်အတၢ်လဲၤခီဖျိနီၤ ဘၣ်ဃးဒီးလၢကီၤလၤဝါကျိာ်မ့ၢ်ဂ့ၤ လၢ France အကျိာ်မ့ၢ်ဂ့ၤနီၤ အဝဲတၢ်လၢထံကီၢ်ပဒိၣ်ပပှၢ်သ့ၣ်တဖၣ်လိၣ်ဘၣ်ဝဲန့ၣ်လီၤနီၤ. လၢဝ့ၢ်နီၤ လၢခဲအံၤပကတဲပျးသုဘၣ်ဃးဒီးလၢဝ့ၢ်ဖိတဖျၢၣ်နီၤ လၢမ့ၢ်ဝဲဝ့ၢ်အီၣ်ခးနဲကဲးနီၤ လၢဝ့ၢ်အီၣ်ခးနဲကဲးန့ၣ်နီၤ မ့ၢ်ဘၣ်ဃးဒီးလၢ international student နီၤ အဝဲ international student န့ၣ်နီၤ ဒီးပှၤဟဲမၤတၢ်ဖိနီၤ လၢအဝဲသ့ၣ်အိၣ်ဝဲဒၣ်လၢ Canada ပူၤသ့ၣ်တဖၣ်န့ၣ်နီၤ အဝဲ မ့မ့ၢ်လၢပှၤ international ပှၤဟဲပှၤကၠိဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ခီဖျိလၢ အဟဲထီၣ်ကၠိနီၤ ခီဖျိလၢအဝဲသ့ၣ်ကျၢၤလံာ်ကျၢၤလဲၢ်အဃိန့ၣ်နီၤ အဝဲသ့ၣ်န့ၣ်ဒီး မ့ၢ်စ့ၢ်ကီးတၢ်ညီလၢအဝဲသ့ၣ်အဂီၢ်တခါလၢကတီၢ်ထီၣ်ဝဲနီၤ. ပမ့ၢ်ကွၢ်ကဒါအံၤ လၢအပူၤကွံာ်န့ၣ်နီၤ တန့ၢ်တစ့တညီဘၣ် ခဲကဲန့ၣ်ဒီး အဝဲသ့ၣ်နီၤ Canada ပဒိၣ်န့ၣ်နီၤ ဒ်အံၤဒီးအဝဲသ့ၣ် ဒ်မၤ ပတဲယၤလဲၣ်နီၤ အဝဲသ့ၣ်န့ၣ် လၢညါန့ၣ်မၤဃံးဒၣ်ခဲကဲန့ၣ်ဒီး မၤဝဲကျီလီၤနီၤ လၢညါန့ၣ်ဃ့ဝဲမၤအါခဲကဲန့ၣ် မၤဝဲတကဲးဖိလီၤနီၤ. မ့မ့ၢ်လၢတဲပျးသုမုၢ်ကနုာ်လီၤ မ့ၢ်ဘၣ်ဃးလၢ international ကၠိဖိသ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်တီၢ်ထီၣ် အဝဲသ့ၣ်န့ၣ် တၢ်ခွဲးတၢ်ယာ်ဂ့ၤလၢကတီၢ်ထီၣ်ဝဲနီၤ အဝဲသ့ၣ်မ့ၢ်တီၢ်ထီၣ်ဝဲန့ၣ်နီၤ အဝဲသ့ၣ်န့ၣ် အမျးက့ၤအါလၢ ကဒိးန့ၢ်ဘၣ်တၢ်ကွဲမုာ်နီၤ ဒ်သိးဒီးကန့ၢ်ဘၣ် PR ခးလၢကဘၣ်တီၢ်ထီၣ်ဝဲလီၤနီၤ. မ့မ့ၢ်အဂၤတခါန့ၣ်နီၤ ဒ်သိးပှၤဟဲမၤတၢ်ဖိနီၤ အဝဲသ့ၣ်အိၣ်လၢ Canada ပူၤနီၤ အဝဲသ့ၣ်န့ၣ် တနီၤကျါန့ၣ် တၢ်တတူၢ်လိာ်အီၤလၢ တၢ်ကပတုာ်ထီၣ်ဝဲဒၣ် PR ခးနီၤ ဘၣ်ဃးဒီးလၢပဒိၣ်အတၢ်မိၣ်န့ၢ်သးလီသ့ၣ်တဖၣ်ဘၣ် ဘၣ်မနုၤဃိလၢ တၢ်တတူၢ်လိာ်အီၤလဲၣ်နီၤ တနီၤကျါန့ၣ် အိၣ်ဒၣ် အဟဲမၤတၢ်ယိယိလီၤနီၤ ခီဖျိလၢ အတသ့ကီၤလၤဝါကျိာ်နီၤ ဒ်ထံကီၢ်ပဒိၣ်သ့ၣ်တဖၣ် မိၣ်န့ၢ်သးလီဝဲနီၤ ဘၣ်မနုၤလဲၣ် ပှၤတနီၤကျါန့ၣ် အိၣ်မၤတၢ်ဒ်မၤတၢ်ဆူၣ်မးနီၤ ဘၣ်ဆၣ်ဒီးကီၤလၤဝါကျိာ်န့ၣ်ဒီး မ့ၢ်ဒၣ်တၢ်ဖဲလီၤ နၢ်ပၢၢ်တကဲတမှဲၤနီၤ တဲဘၣ်တကဲတမှဲၤအဃိန့ၣ်နီၤ မ့ၢ်ပှၤသ့ၣ်တဖၣ်န့ၣ်နီၤ တၢ်တတူၢ်လိာ်အီၤဒံးဘၣ်နီၤ အဃိန့ၣ်ဒီး အဝဲအံၤဘၣ်ဃးဒီးလၢ ပှၤဟဲမၤတၢ်ဖိနီၤ, ဒီးမ့မ့ၢ်လၢပှၤကၠိဖိသ့ၣ်တဖၣ်န့ၣ်အီၤန့ၣ်နီၤ ခီဖျိလၢအဝဲသ့ၣ်ကျၢၤအဃိန့ၣ်နီၤ အဝဲသ့ၣ်မ့ၢ်တီၣ်ထီၣ်ဝဲန့ၣ်နီၤ အမျးက့ၤအါလၢတၢ်ကတိၤလီၤန့ၣ်လီၤ. ပခဲနၤနီၤ, ခဲနၤန့ၣ် အဝဲဖဲ 2016 န့ၣ်နီၤ ပှၤဟဲနုာ်နီၣ်ဂံၢ်န့ၣ် အိၣ်ဝဲဒၣ်လၢ 26,450 ဂၤ လၢဝ့ၢ်ခံလိနၤနီၤ, အဝဲဒ်သိးဒီးကမၤပှဲၤဝဲဒၣ်ပှၤကညီနီၣ်ဂံၢ်လၢ ပှၤကညီနီၣ်ဂံၢ်လၢအဝ့ၢ်ပူၤန့ၣ်လီၤနီၤ. ဘၣ်ဆၣ်ဒီးလၢဝ့ၢ်ပူၤန့ၣ်နီၤ လၢအသးမၤဝဲဒၣ်နီၤ ပှၤကညီနီၣ်ဂံၢ်န့ၣ် 100% နီၤ, ဘၣ်ဆၣ်ဒီးပှၤဟဲနုာ်န့ၣ်အိၣ်ဒီးထဲလီၤ 30% နီၤ, 30.9%, အဃိန့ၣ်နီၤ ပှၤဟဲနုာ်ပှၤကညီနီၣ်ဂံၢ်န့ၣ်ဖးစှၤဖိညါ, အဃိန့ၣ် အဝဲသ့ၣ်န့ၣ် ခဲနၤ ပဒိၣ်န့ၣ် အဝဲလိၣ်ဘၣ်အါထီၣ်ဒီးပှၤကညီနီၣ်ဂံၢ်ဒံး ဘၣ်မနုၤလဲၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် သးမၤဝဲဒၣ်လၢ ပှၤကညီနီၣ်ဂံၢ်န့ၣ် ကဘၣ်အိၣ်ဝဲဒၣ်အမျးကယၤ 100 ပှဲၤပှဲၤနီၤ, ဘၣ်ဆၣ်ဒီးပမ့ၢ်ကွၢ်လၢတၢ်တခါအံၤန့ၣ် အိၣ်ပှၤကညီအိၣ်လီၤထဲလီၤ 30% နီၤ, အဃိန့ၣ်ဒီး တၢ်ခါဆူညါတၢ်လိၣ်ဒံးအိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပကတဲပၠးသုဘၣ်ဃးဒီးလၢ ကဲတၢ်ဟဲကဲထီၣ်သးတဆီဘၣ်တဆီနီၤ, ဒီးဝ့ၢ်အဂၤတဖျၢၣ်န့ၣ်နီၤ လၢမ့ၢ်အိၣ်ခါနၢ်ကဲနီၤ, အိၣ်ခါနၢ်ကဲန့ၣ်နီၤ ပှၤဟဲဝဲနုာ်အိၣ်ဝဲဒၣ် 52.5% နီၤ, 52.5 မျးကယၤ, အဝဲန့ၣ်တၢ်ဟဲနုာ်ဘၣ်ဃးဒီးလၢတၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်နီၤ, အဝဲအံၤ လၢအဝ့ၢ်အဂၤတဖျၢၣ်န့ၣ်နီၤ ပှၤဟဲနုာ်ဝဲဒၣ်အါတက့ၢ်ဖိ ခီဖျိလၢတၢ်ဖံးတၢ်မၤမုၢ်ကျိၤဝဲၤကွာ်နီၤ, ဒ်သိး ပှၤလၢဟဲကသူၣ်ထီၣ်တၢ်ဖံးတၢ်မၤနီၤ, ဒ်သိးပှၤကညီလၢ အဘၣ်အိၣ်ဘၣ်ဒွါနီၤ လၢအဝဲသ့ၣ် ဟဲထံးလီၤခံဒ်သိးဒီးကစးထီၣ် ဆီလီၤတၢ်အိၣ်မူ သူၣ်ထီၣ်တၢ်အိၣ်မူ သူၣ်ထီၣ် company သ့ၣ်တဖၣ်နီၤ ဝဲအံၤဒုးပှၤဟဲနုာ်လီၤအါတက့ၢ်ဖိနီၤ, ပမ့ၢ်ကွၢ်ကဒါလၢကီၢ်ရ့ၣ်ကိးဘ့ၣ်ဒဲးန့ၣ်နီၤ တၢ်ဟဲနုာ်န့ၣ်နီၤ အိၣ်ဝဲဒၣ် တၢ်ပာ်ဖှိၣ်အခဲလၢာ်န့ၣ် အိၣ်ဝဲဒၣ်လီၤလၢ 28.3 မျးကယၤလီၤနီၤ, ပှၤဟဲနုာ်န့ၣ်အိၣ်ဒၣ်ပှဲၤပှဲၤန့ၣ်လီၤ. ဘၣ်ဆၣ်ဒီး ကီၢ်ရ့ၣ်ကိးဘ့ၣ်ဒဲးနီၤ ကီၢ်ခဲနဒၤဒီတဘ့ၣ်န့ၣ်နီၤ အဝဲသးမၤဝဲဒၣ်ပှၤဟဲနုာ်န့ၣ် ကဘၣ်အိၣ်လၢအမျးကယၤလၢ 100 နီၤ, ပမ့ၢ်ကွၢ်ကဒါဖဲဖဲန့ၣ်ဒီး ပှၤဟဲနုာ် ခဲနဒၤဒီဘ့ၣ်န့ၣ် ပှၤဟဲနုာ်အိၣ်ဝဲဒၣ်လီၤလၢ 28.3 မျးကယၤလီၤနီၤ. ဘၣ်မနုၤလဲၣ် လၢအပူၤကွံာ်နီၤ ပတဲတ့ၢ်သုအသိးလီၤ, လၢအပူၤကွံာ်ကီၢ်ရ့ၣ်လၢအဝဲသ့ၣ်တူၢ်လိာ်ပှၤကညီတဘ့ၣ်ဘၣ်တဘ့ၣ်န့ၣ်နီၤ အဝဲသ့ၣ်န့ၣ်ဃ့ပှၤကညီခီဖျိလၢ အဝဲသ့ၣ်န့ၣ် ဘၣ်မနုၤလဲၣ် ခီဖျိလၢအဃ့ဝဲပှၤကညီလၢ အတၢ်ကူၣ်ဘၣ်ကူၣ်သ့ထီၣ်ဘးနီၤ, ဒ်သိးပှၤန့ၢ် PhD ဧါနီၤ, ပှၤလၢ degree အိၣ်သ့ၣ်တဖၣ်နီၤ, ဒီးပှၤဖျိ engineer နီၤ, ခီဖျိလၢတၢ်သ့ၣ်တဖၣ်န့ၣ်အဃိန့ၣ်နီၤ အဝဲသံကွၢ်ဝဲဒၣ်နီၤ, လိၣ်ဝဲဒၣ်တၢ်သ့ၣ်တဖၣ်အဃိန့ၣ်နီၤ ပှၤကညီနီၣ်ဂံၢ်တထီၣ်ဘး ဒ်သိးဒီးပဒိၣ်သ့ၣ်တဖၣ်သးမၤဝဲဒ်သိး ပှၤကညီနီၣ်ဂံၢ်ကအါထီၣ်လၢခဲနဒၤပူၤန့ၣ်ဘၣ်နီၤ. ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ် ခဲခဲအံၤန့ၣ်နီၤ အတမၤဝဲဒ်န့ၣ်လၢၤဘၣ်နီၤ. ပမ့ၢ်ကွၢ်လၢအပူၤကွံာ် ခီဖျိလၢအဝဲသ့ၣ်စးထီၣ်ကိးဝဲပှၤကညီသီသီအဃိန့ၣ်နီၤ အဝဲသ့ၣ်န့ၣ် ဃုဝဲကျဲဒ်န့ၣ်နီၤ. ဘၣ်ဆၣ်ဒီးလၢတၢ်ဂ့ၢ်အဝဲန့ၣ်အဃိန့ၣ်နီၤ ပှၤကညီန့ၣ် ပှၤဟဲနုာ်လီၤ တၢ်ဟဲနုာ်လီၤတအိၣ်ဘၣ်နီၤ. ခဲခဲအံၤန့ၣ်နီၤ ဆၢကတီၢ်ခဲခဲအံၤန့ၣ် ပမ့ၢ်ကွၢ်ကဒါက့ၤနီၤ အဝဲတၢ်ဆီအမၤသ့ၣ်တဖၣ်န့ၣ် ဆီတလဲခဲလၢာ်လီၤနီၤ. ပမ့ၢ်ကွၢ်ကဒါလၢအပူၤကွံာ် ဘၣ်မနုၤလဲၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်န့ၣ်ဟံးပှၤကညီန့ၣ် အမၤတဒ်သိးဘၣ်. ဘၣ်မနုၤလဲၣ် အဝဲသ့ၣ်အီၤဒုး ကီၢ်ရ့ၣ်တဘ့ၣ်ဒီးတဘ့ၣ်အတၢ်ပၢဆှၢ အတၢ်ဖံးတၢ်မၤဒုးလီၤဆီလိာ်သး အဃိန့ၣ် အဝဲသ့ၣ်ဟံးပှၤကညီတဒ်သိး တနီၤကျါန့ၣ်ဟံးဝဲလၢ 415, 415 မးနီၤ ပာ်ဖှိၣ်ဃုာ်ဒီး ပဒိၣ်ဟ့ၣ်ဝဲ 600 နီၤ. အဃိန့ၣ်ဒုးဒီး အဝဲန့ၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်အတၢ်ဃုထၢနီၤ. မ့မ့ၢ်လၢ ဆၢကတီၢ်ခဲအံၤန့ၣ်နီၤ အဝဲအံၤ ဖဲတၢ်ဃုထၢ ပမ့ၢ်ဒ်သိးယတဲပၠးသုမဟါဂၤတၢ်ဂီၤမူတဘ့ၣ်န့ၣ်လီၤနီၤ. ဖဲတၢ်ဃုထၢကဒါက့ၤဖဲမဟါဂၤတဝီန့ၣ်နီၤ ခီဖျိလၢအဟံးဝဲဒၣ်ပှၤကညီထဲလီၤ 75 မျးကယၤ ဖဲထဲလီၤ 75 မးအဃိန့ၣ်နီၤ ပှၤအါဒံအါဂၤန့ၣ်နီၤ ဒိးန့ၢ်ဘၣ်ဝဲနီၤ လၢကပတံထီၣ်ရၣ်ဖံးရၣ်ခးနီၤ ဒီဒူၣ်ဒီဂီၢ်နီၤ. အဃိန့ၣ်အဒုးဒီးကဲထီၣ်တၢ်လီၤသူၣ်ခုသးခု လၢပှၤလၢအဒိးန့ၢ်ဘၣ်တၢ်သ့ၣ်တဖၣ်နီၤ. ဘၣ်မနုၤလဲၣ် ဖံးရၣ်ခးန့ၣ် မ့ၢ်တၢ်ရ့ဒိၣ်နီၤ နမ့ၢ်ဒိးန့ၢ်ဘၣ်န့ၣ်ဒီး အဝဲသ့ၣ်န့ၣ် လၢအဂီၢ်န့ၣ် ကဲတၢ်သးခုဖးဒိၣ်နီၤ. ဘၣ်မနုၤလဲၣ် နကဒိးန့ၢ်ဘၣ်အီၤ ခဲနဒၤဖံးရၣ်ခးန့ၣ် နကဒိးန့ၢ်ဘၣ်ညီညီန့ၣ် တမ့ၢ်တၢ်လၢအညီဘၣ် နကပှ့ၤန့ၢ်အီၤစ့ၢ်ကီး နပှ့ၤန့ၢ်အီၤတသ့ဘၣ်နီၤ. အဃိန့ၣ်အဒုးဒီး ဘၣ်မ့ၢ်လၢ နကဒိးန့ၢ်အီၤဘၣ်န့ၣ် ဘၣ်မ့ၢ်လၢပဒိၣ်အတၢ်ရဲၣ်တၢ်ကျဲၤ ပဒိၣ်အတၢ်မိၣ်န့ၢ်သးလီလၢ သးလီဝဲဒၣ်လၢနအိၣ်န့ၣ်လီၤနီၤ. လၢအပူၤကွံာ်န့ၣ်နီၤ အဝဲသ့ၣ်န့ၣ် အသးမၤဝဲဒၣ်န့ၣ် အမၤန့ၣ် 1200 နီၤ. ဘၣ်ဆၣ်ဒီးခဲခဲန့ၣ် ဟံးဝဲထဲလီၤ 75 မျးကယၤ 75 မးနီၤ. အဃိန့ၣ် မၤစှၤလီၤဝဲမးဖးဒိၣ်ဒုးဒံးဧါနီၤ. ခီလၢအပူၤကွံာ်န့ၣ် ဟံးဝဲမး ဘၣ်မ့ၢ်လၢတဒိၣ်နီၤ ပှၤကညီလၢကူၣ်ဘၣ်ကူၣ်သ့ ပှၤကညီလၢသ့လံာ်သ့လဲၢ်နီၤ ခဲခဲအံၤန့ၣ် တမၤဒ်န့ၣ်လၢၤဘၣ်. ခီဖျိလၢအမၤတၢ်ဂ့ၢ်ဝဲန့ၣ်အဃိန့ၣ် တၢ်ဟဲဝဲန့ၣ် ပှၤဟဲဝဲန့ၣ် ပှၤကညီနီၣ်ဂံၢ်စှၤ အသးမၤလၢအကယၤဖီခိၣ် အမျးကယၤလၢအကယၤနာ်က့နီၤ ပှၤဟဲဝဲန့ၣ်အိၣ်လီၤထဲလီၤ 20 ဘျဲၣ်လီၤ. ပှၤကညီအမျးကယၤသၢဆံမးတထီၣ်ဘးဘၣ်နီၤ အဃိန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ အဝဲသ့ၣ်က့ၤဆီတလဲက့ၤဝဲ အတၢ်မၤနီၤ ဒီးပမ့ၢ်ကွၢ်ကဒါက့ၤနီၤ အဝဲသ့ၣ်ဆၢကတီၢ်ခဲအံၤန့ၣ်နီၤ တၢ်ဒွးတယာ်နီၤ သးသမံသမိးကွၢ်က့ၤ အမၤလၢတၢ်ဂ့ၢ်အကလုာ်ကလုာ်ဖီခိၣ်နီၤ အဝဲ တၢတခါန့ၣ်နီၤ ကဟံးဝဲဒၣ်တၢတခါန့ၣ်အသးနံၣ် ခံခါတခါန့ၣ်နီၤ နဟဲလၢတၢ်လီၢ်ဖဲလဲၣ် နဟဲလၢကီၢ်မနုၤလဲၣ်နီၤ သၢခါတခါန့ၣ်နီၤ နတဲကျိာ်မတၤလဲၣ်နီၤ လွံၢ်ခါတခါန့ၣ် နတၢ်စုသ့ခီၣ်ဘၣ်အိၣ်ဒီးတၢ်မနုၤလဲၣ်နီၤ အဝဲဒၣ်ဟံးဝဲဒၣ်တၢ်လွံၢ်ခါန့ၣ်လီၤနီၤ အဝဲန့ၣ် နသးနံၣ်န့ၣ် မ့ၢ်အိၣ်22 နံၣ်န့ၣ် ပှၤတူၢ်လိာ်နၤလံနီၤ နဟဲလၢတၢ်လီၢ်ဖဲလဲၣ် နဟဲလၢကီၢ်ဖဲလဲၣ်နီၤ မ့မ့ၢ်လၢ နတဲကိၤလၤဝါမ့ၢ်ဘၣ်နီၤ အဝဲနတၢ်စုသ့ခီၣ်ဘၣ်မ့ၢ်ဒ်ကိၤလၤဝါနတဲဘၣ်ကွဲးမ့ၢ်ဘၣ်ဖးမ့ၢ်ဘၣ်မ့ၢ်နၢ်ပၢၢ်ဝဲဒီး လၢနဂီၢ်န့ၣ် ကဲတၢ်လၢအဂ့ၤတခါနီၤ ဒ်သိးနတဲကျိာ်သ့ၣ်မနုၤန့ၣ် ဒ်သိးနတၢ်စုသ့ခီၣ်ဘၣ်လၢနအိၣ်လၢထံလၢကီၢ်ပူၤ နမၤတၢ်မနုၤလဲၣ်နီၤ ပှၤတနီၤကျါန့ၣ် ကဲထီၣ် mechanic ဧါနီၤ အဝဲနမ့ၢ်ဖံးလီၤဝဲဒၣ် application form လၢပတံထီၣ်န့ၣ်နီၤ နမ့ၢ်ကွဲးလီၤ နကဲထီၣ် နမ့ၢ်ကွဲးလီၤလၢနအိၣ်နကဲထီၣ် mechanic န့ၣ် ဘၣ်သ့ၣ်အီၤဒီး ပှၤကတူၢ်လိာ်နၤသ့သ့ ဘၣ်သ့ၣ်သ့ၣ်နီၤ ယယၤဒီးတမ့ၢ်ယသ့ၣ်ညါလီၤတံၢ်ဘၣ် အိၣ်လၢယတဲတယာ်ကွၢ်ကန့ၣ်နီၤ အဃိန့ၣ်ဒီးခဲအံၤန့ၣ် အဝဲန့ၣ် ပမ့ၢ်ကွၢ်လၢအပူၤကွံာ်န့ၣ် အဝဲသ့ၣ်န့ၣ်ဃ့ဝဲဒၣ်လၢ နကးဝဲဒၣ်လၢန degree ဧါနီၤ ကးဒၣ်လၢ နကိၤလၤဝါန့ၣ် အပတီၢ်ဘၣ်မ့ၢ်လၢ အပတီၢ်ထီထီ နာ်က့ခဲခဲန့ၣ် အဝဲ အမၤဂ့ၤဝဲလီၤကျဲထဲလီၤလွံၢ်ဘိ ထဲန့ၣ်တၢတခါနသးနံၣ် ခံခါတခါနဟဲလၢတၢ်လီၢ်ဖဲလဲၣ် နဟဲလၢကီၢ်ဖဲလဲၣ်နီၤ သၢခါတခါနတဲကျိာ်တၢ်မနုၤလဲၣ်နီၤ လွံၢ်ခါတခါန့ၣ် ဘၣ်ဃးဒီးနတၢ်စုသ့ခီၣ်ဘၣ်နီၤ တၢ်ဝဲန့ၣ်လီၤ. အဝဲန့ၣ်ဒီး နဒိးသမံသမိးသးနီၤ အဝဲတၢ်လွံၢ်ခါနမ့ၢ်ဖျိလီၤန့ၣ်ဒီး သ့ၣ်ညါသးသပှၢ်ကတၢၢ်လၢ နကဒိးန့ၢ်ဘၣ်လံာ်ကွဲမုာ်န့ၣ်လီၤ. ဒီးပမ့ၢ်ကွၢ်တၢ်ဖဲ2020 န့ၣ်နီၤ ခဲန့ၣ် အဝဲတူၢ်လိာ်ဝဲဒၣ်ပှၤကညီန့ၣ် 1,843,770 ဂၤနီၤ ဘၣ်ဆၣ်ဒီး အဝဲန့ၣ်မ့ၢ်ဒၣ်တၢ်ဆှါဆှါဖိနီၤ အတၢ်တိာ်န့ၣ် ဆှါန့ၣ်ဒ်2021 နီၤ 2021 န့ၣ် အတိာ်ပှၤကညီန့ၣ် ဒီဒူၣ်ဒီထၢနီၤ အဝဲန့ၣ် အဝဲ ဘၣ်မနုၤ ဖဲ2020 န့ၣ်နီၤ ဘၣ်လၢတၢ်ဆူးတၢ်ဆါ ပ့ၤပိာ်အသးဆၢကတီၢ်နီၤ အဃိန့ၣ်ဒီး တဟးထီၣ်က့ၤလီၤ တၢ်တကဲထီၣ်ဘၣ်. ဘၣ်ဆၣ်ဒီးဆၢကတီၢ်ခဲခဲအံၤနာ်က့နီၤ ခီဖျိလဲၣ် ခီဖျိတၢ်ဆူးတၢ်ဆါအဃိန့ၣ်နီၤ အဝဲသ့ၣ်န့ၣ် တမၤတံာ်တာ်သးလၢထံဂုၤကီၢ်ဂၤဒံးဘၣ်, တမၤတံာ်တာ်သးလၢတၢ်လီၢ်နီတပူၤဒံးဘၣ်နီၤ ခါဆူမဲာ်ညါန့ၣ် ပကနၣ်လၢခဲနၤပဒိၣ်တဲဒၣ်အံၤန့ၣ်ဒီး ကဟံးအါထီၣ်ဒံးပှၤကညီဒီဒူၣ်ဒီဂီၢ်နီၤ, ကဟံးအါထီၣ်ဒံးပှၤကညီအါအါဂီၢ်ဂီၢ်လီၤ. ဘၣ်မနုၤခဲနၤပူၤန့ၣ် ပှၤကညီနီၣ်ဂံၢ်ဖးစှၤဖိညါနီၤ, ပှၤကညီနီၣ်ဂံၢ်စှၤဒ်တဲတ့ၢ်သုအသိးလီၤ. ပှၤကညီကီၢ်မ့ၢ်ထံကီၢ်လၢအဒိၣ်အထီနီၤ, မ့ၢ်ထံကီၢ်လၢအဒိၣ်လၢကတၢၢ်နီၤ, ဘၣ်ဆၣ်ဒီးပှၤကညီနီၣ်ဂံၢ်န့ၣ် စှၤဒိၣ်န့ၢ်ဒံးနီၤ, ထံကီၢ်လၢအဂုၤအဂၤခဲလၢာ်အဃိန့ၣ် အဝဲသ့ၣ်ခါဆူညါန့ၣ် ကလိၣ်အါထီၣ်ဒံးပှၤကညီဒီဒူၣ်ဒီဂီၢ်နီၤ. အဝဲန့ၣ် ဆၢကတီၢ်ခဲခဲအံၤန့ၣ်နီၤ အဝဲသ့ၣ်န့ၣ် တဟံးဝဲဒၣ်ပှၤလၢတၢ်ဃၢၤဘၣ်နီၤ, ဟံးဝဲဒၣ်ထဲလီၤလၢ ပှၤလၢအအိၣ်ဟဲမၤတၢ်သ့ၣ်တဖၣ်နီၤ, ပှၤလၢအဟဲအိၣ်ဘၣ်လၢခဲနၤပူၤနီၤ, ခီဖျိလၢအဝဲသ့ၣ်တဖၣ် အဝဲသ့ၣ်ဟဲတချုးဒံးလၢတၢ်ဆူးတၢ်ဆါ အိၣ်ထီၣ်အသးသ့ၣ်တဖၣ်နီၤ, အဝဲသ့ၣ်န့ၣ် ဟဲအိၣ်ပာ်လၢခဲနၤပူၤလံနီၤ. အဃိန့ၣ် အဝဲသ့ၣ်မ့ၢ်တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်အဂ့ၤကတၢၢ် လၢကတီၢ်ထီၣ်ဝဲနီၤ, ဒ်သိးပှၤကၠိဖိလၢဟဲမၤလိတ့ၢ်တၢ်သ့ၣ်တဖၣ်နီၤ, အဝဲသ့ၣ်မ့ၢ်စ့ၢ်ကီးတၢ်ခွဲးတၢ်ယာ်လၢအဂီၢ်အဂ့ၤကတၢၢ်. ဘၣ်ဆၣ်ဒီးမ့မ့ၢ်ပှၤကၠိဖိန့ၣ် တၢ်ခွဲးတၢ်ယာ်အါဒိၣ်ကဲးဖိ, မ့မ့ၢ်လၢပှၤဟဲမၤတၢ်ဖိန့ၣ်နီၤ, အဝဲသ့ၣ်န့ၣ် ကိၤလၤဝါနီၤ, ကိၤလၤဝါကျိာ်နီၤ, အမ့ၢ်တထီၣ်ဘးဒ်သိးထံကီၢ်ပဒိၣ်အတၢ်မိၣ်န့ၢ်သးလီဘၣ်န့ၣ်နီၤ, အဝဲသ့ၣ်န့ၣ် ပှၤတဟံးအီၤက့ၤဘၣ်နီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ဆၢကတီၢ်ခဲအံၤန့ၣ် ဒ်တဲတ့ၢ်သုအသိးလီၤ, မ့ၢ်ဘၣ်ဃးလၢထံဂုၤကီၢ်ဂၤဒီး အဝဲသ့ၣ်န့ၣ် တမၤတံာ်တာ်သးနီတမံၤဒံးဘၣ်နီၤ. ခဲအံၤန့ၣ် အဝဲသ့ၣ် ခဲနၤပဒိၣ်န့ၣ် ထၢပှၤကညီနီၣ်ဂံၢ်န့ၣ် ခဲခဲအံၤန့ၣ် အါတက့ၢ်လီၤလၢ ပှၤလၢဟဲမၤတ့ၢ်တၢ်လၢကီၢ်ခဲနၤပူၤနီၤ, ပှၤလၢဟဲထီၣ်တ့ၢ်ကၠိလၢခဲနၤပူၤသ့ၣ်တဖၣ်အဂီၢ်လီၤနီၤ. ဘၣ်မနုၤလဲၣ် တၢ်ဆူးတၢ်ဆါအဃိန့ၣ် တၢ်ဟးထီၣ်က့ၤလီၤန့ၣ် လ့ၤတက့ၤ တၢ်ပ့ၤအီၤခရးနီၤ. အဃိန့ၣ်ဒုးဒီး အဝဲအံၤမ့ၢ်စ့ၢ်ကီး ကျဲဂ့ၤကတၢၢ်လၢ ပှၤကညီလၢဟဲမၤလၢ work permit သ့ၣ်တဖၣ်နီၤ, အဝဲအံၤ တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်ဂ့ၤလၢကတၢၢ်လီၤ. ပှၤအါဒံအါဂၤနီၤ ပကွၢ်ဒၣ် နကထံၣ်ဒ်သိး ပထံၣ်ဘၣ်န့ၣ်နီၤ, ပှၤအါဒံအါဂၤန့ၣ် ပှၤလၢဟဲမၤတၢ်သ့ၣ်တဖၣ်န့ၣ်နီၤ တနီၤကျါန့ၣ် ခီဖျိလၢအဝဲသ့ၣ်အဲၣ်ဒိးကဲထီၣ်ဝဲဒၣ် Canada အဲၣ်ဒိးဒိးန့ၢ်ဝဲ Canada PR ခးအဃိန့ၣ်နီၤ အဝဲသ့ၣ်န့ၣ်ဒီး တနီၤကျါန့ၣ်ဟဲ ဒ်သိးကဒိးန့ၢ်ဘၣ်အဂီၢ်န့ၣ်နီၤ အဝဲသ့ၣ်န့ၣ် ဆီဟံၣ်ဆီဃီဒီးပှၤလၢအိၣ်ဖဲဖဲအံၤနီၤ အဃိန့ၣ် အဝဲသ့ၣ်ဒိးန့ၢ်ဘၣ်ဝဲ လၢအပူၤကွံာ်န့ၣ် ကျဲလၢအဂုၤအဂၤလၢကမၤန့ၢ် PR ခးန့ၣ် ကျဲအဂၤတအိၣ်နီတမံၤဘၣ်. ကျဲအိၣ်ထဲတဘိလၢအဝဲသ့ၣ် မ့ၢ်ဟဲမၤတၢ်နီၤ အဝဲသ့ၣ်မ့ၢ်ဖျီသးဒီးပှၤအိၣ်ဖဲဖဲတဂၤန့ၣ်နီၤ အဃိန့ၣ် အဝဲသ့ၣ်မၤန့ၢ် PR ခးနီၤ အဃိန့ၣ် အဝဲသ့ၣ်မ့ၢ်ကျဲလၢအဝဲသ့ၣ်ဂီၢ်တဘိ ဘၣ်ဆၣ်ဒီး ပှၤကိးဂၤဒဲးမၤတန့ၢ်ဘၣ်နီၤ အဃိန့ၣ် အဝဲမ့ၢ်တၢ်တခါလၢကဲထီၣ်တ့ၢ်အသးနီၤ ပှၤကိးကလုာ်ဒဲးလီၤ ပတတဲဘၣ်လၢမတကလုာ်ကလုာ်ဘၣ်နီၤ အဝဲ ဘၣ်မနုၤလဲၣ် PR ခးန့ၣ် မ့ၢ်စ့ၢ်ကီးတၢ်အရ့ဒိၣ်နီၤ မ့ၢ်စ့ၢ်ကီးတၢ်တခါလၢပှၤလိၣ်ဘၣ်ဝဲနီၤ နမ့ၢ်အိၣ်ဘၣ်ဒီး PR ခးလၢကီၢ်ခဲနၤပူၤန့ၣ်နီၤ အဝဲန့ၣ် နလဲၤက့ၤ နဖံးမၤနီၤ free နီၤ နမၤတၢ် အဲၣ်ဒိးလဲၤမၤဖဲလဲၣ်ဖဲလဲၣ် လဲၤမၤသ့ခဲလၢာ်လီၤ. နမ့ၢ်ဟဲလၢ work permit န့ၣ်နီၤ ပှၤမ့ၢ်ပာ်လီၤနၤ နဘၣ်မၤတၢ်ဖဲန့ၣ် နကဘၣ်မၤတၢ်ဖဲန့ၣ်နီၤ ဒ်သိးနမ့ၢ်ဟဲထီၣ်ကၠိန့ၣ် နမ့ၢ်ထီၣ်လၢတၢ်ဝံၣ်ဖဲန့ၣ် နကဘၣ်အိၣ်ဖဲန့ၣ် အဃိန့ၣ်ဒီးလၢတၢ်ဂ့ၢ်ဝဲန့ၣ်ဖီခိၣ်နီၤ တဘျီညါအံၤ ခီဖျိလၢတၢ်ဆူးတၢ်ဆါဖီခိၣ်အဃိန့ၣ်နီၤ ခဲအံၤနၤပဒိၣ်ဃုထၢဝဲဒၣ် ကမၤအါထီၣ်က့ၤပှၤကညီနီၣ်ဂံၢ်လၢ ကဟံးဝဲဒၣ်ပှၤကညီလၢ အဟဲ လၢအဆိအချ့ခဲခဲအံၤ ကဟံးဝဲဒၣ်ပှၤကညီထဲလီၤလၢ ပှၤဟဲလၢဟဲမၤတၢ် work permit ဒီးဟဲထီၣ်ဆိထီၣ်ကီၢ်နီၤ ဒ်သိးဒီး ခဲအံၤနၤပူၤ ပှၤကညီနီၣ်ဂံၢ်ကအါထီၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်ကျဲတဘိလၢ ခဲအံၤနၤပဒိၣ်လၢဆၢကတီၢ်ခဲအံၤ အဝဲမၤအါထီၣ်ပှၤကညီနီၣ်ဂံၢ်န့ၣ်လီၤ. ပမ့ၢ်ကွၢ်ဆၢကတီၢ်ခဲအံၤန့ၣ်နီၤ တၢ်သမံသမိးမးလၢတၢ်ကွၢ်ကဒါက့ၤအဖီခိၣ်န့ၣ်နီၤ အဝဲအံၤ ပဒိၣ်နတီၣ်ထီၣ်နီၤ ပဒိၣ်ကကွၢ်နလ့မးနီၤ အဝဲပဒိၣ်အီၤဒုး အတသးမၤနၤတၢ်ကူၣ်ဘၣ်ကူၣ်သ့ပတီၢ်လၢၤဘၣ်နီၤ အဝဲကွၢ်ဝဲ နတၢ်သံကွၢ် တၢ်သံကွၢ် အလ့နီၤ အဝဲသ့ၣ်မ့ၢ်ကြၢးဟ့ၣ်နၤ အမ့ၢ်ကြၢးတူၢ်လိာ်နၤနီၤ အဝဲ လၢကဟ့ၣ်နၤ လံာ်ကွဲမုာ်လၢနကတီၢ်ထီၣ် PR ခးန့ၣ်နီၤ အဝဲနဒိးန့ၢ်ဘၣ်ညီကဒးလီၤနီၤ အဝဲတကွၢ်ဝဲဒၣ်လၢနကမ့ၢ်ပှၤဖျိထီၣ်ကၠိ နကမ့ၢ်ပှၤကူၣ်ဘၣ်ကူၣ်သ့ဒိၣ်ဒိၣ်မုၢ်မုၢ်ထီထီ ဒ်သိးလၢအပူၤကွံာ်တမၤလၢၤဘၣ်နီၤ ခီဖျိလၢအဝဲဆၢကတီၢ်ခဲအံၤ ခီဖျိလၢကီၢ်ခဲနၤပူၤန့ၣ်နီၤ အဝဲလိၣ်ဘၣ်အါထီၣ်ဝဲဒၣ်ပှၤကညီနီၣ်ဂံၢ် ဒ်သိးဒီးကမၤပှဲၤက့ၤဝဲဒၣ် ကီၢ်ထံကီၢ် အမုၢ်ကျိၤဝဲၤကွာ်နီၤ တၢ်လဲၤတရံးက့ၤသးကဘၣ်ဂီၢ်ဂီၢ်န့ၣ်လီၤ. အဃိန့ၣ်အဒုးဒီး အဲၣ်ဒိးတဲပၠး အဲၣ်ဒိးတဲပၠးက့ၤဒီပုၢ်ဝဲၢ်လၢ အိၣ်လၢဒဲကဝီၤပူၤသ့ၣ်တဖၣ်နီၤ ယသ့ၣ်ညါ သုဆၢကတီၢ်ခဲအံၤဒုးဒီး သုကနၣ်ဒုးဘၣ်သ့ၣ် တကဲထီၣ်တၢ်မုာ်သူၣ်မုာ်သးလၢသုဂီၢ်ဘၣ် ဘၣ်မနုၤလဲၣ်နီၤ အဝဲစ့ၢ်ကီးဒီး တမ့ၢ်လၢ ပကသ့ၣ်ညါ နီၤ ယဲစ့ၢ်ကီး တမ့ၢ်လၢယသ့ၣ်ညါတၢ်ခဲလၢာ်ခဲဆ့ တသ့ၣ်ညါက့ၤဘၣ်နီၤ တမ့ၢ်လၢယမၤတၢ်ပဒိၣ်ဘၣ်နီၤ အဝဲအံၤ ဒ်ကီၢ်ပဒိၣ် အဝဲသ့ၣ်ရၤလီၤတၢ်ကစီၣ်အသိးန့ၣ်နီၤ ယတဲပၠးသုကဲအံၤလီၤနီၤ အဝဲအီၤဒုးဒီး အဝဲသ့ၣ်ကဟံးပှၤကညီန့ၣ် ဆၢကတီၢ်ခဲအံၤဒုးဒီး မ့မ့ၢ်လၢ ကဟံးပှၤကညီလၢကီၢ်ချၢအဂၤန့ၣ် အဝဲသ့ၣ်ဆၢကတီၢ်ခဲအံၤန့ၣ် ပဒိၣ်န့ၣ် တမၤစိာ်ဒဲးအခိၣ်နူာ်ဘၣ် အဝဲခဲခဲအံၤန့ၣ် ဒ်သိးဒီးခဲနၤပူၤပှၤကညီနီၣ်ဂံၢ်ကအါထီၣ်အဂီၢ်န့ၣ်နီၤ အဝဲဟံးဆိဝဲထဲလီၤလၢ ပှၤကညီလၢဟဲမၤတ့ၢ်တၢ်လၢကီၢ်ခဲနၤပူၤနီၤ လၢ အဝဲသ့ၣ်မၤတ့ၢ်တၢ်လံနီၤ ခီဖျိတၢ်ဆူးတၢ်ဆါအဃိန့ၣ်နီၤ အဝဲသ့ၣ်န့ၣ် ခဲနၤပဒိၣ်န့ၣ် အဲၣ်ဒိးလၢအဝဲသ့ၣ် ကဒိးန့ၢ်ဘၣ်က့ၤ PR ခး ကအိၣ်တ့ၢ်ဘၣ်က့ၤလၢကီၢ်ပူၤနီၤ ဒ်သိးအဝဲသ့ၣ်သုတဘၣ် အတၢ်မ့ၢ် အတၢ်မၤခးမ့ၢ်တလၢဒီးတဘၣ်က့ၤကဒါလၢာ်ဂ့ၤ ဒ်သိးပှၤလၢဟဲထီၣ်ကၠိသ့ၣ်တဖၣ်နီၤ အဝဲသ့ၣ်န့ၣ် အတၢ်မ့ၢ် expire ဒီးကဘၣ်က့ၤကဒါလၢာ်ဂ့ၤနီၤ အဝဲခဲနၤပဒိၣ်ကျဲအိၣ်ဝဲဒၣ်ထဲတဘိလၢ ဆၢကတီၢ်ခဲခဲန့ၣ် အဝဲမၤအါထီၣ်ဝဲဒၣ်ပှၤကညီနီၣ်ဂံၢ်န့ၣ်လီၤနီၤ. အဝဲအံၤမ့ၢ်ဘၣ်ဃးလၢ ဒ်သိးပမ့ၢ်ကွၢ်လၢပဒိၣ်တၢ်ကစီၣ်ဒုး ခဲခါဆူမဲာ်ညါန့ၣ် ကဟံးအါထီၣ်ပှၤကညီဒီဒူၣ်ဒံးနီၤ အဃိန့ၣ်ဒုးဒီး အိၣ်ခိးကနၣ်ဘၣ်ယ တၢ်လၢယကတဲပၠးသုနီၤ တၢ်လၢယနၢ်ဟူလၢပဒိၣ်သ့ၣ်တဖၣ်လၢယကတဲပၠးသုနီၤ တမ့ၢ်လၢ ပတဲပၠးသုဒီးပကျၢၤပခီဘၣ်နီၤ မ့ၢ်ခီဖျိလၢပဒိးန့ၢ်ဘၣ် တၢ်ကစီၣ်လၢပဒိၣ်တဆီမးဒီးပတဲပၠးကဒါသုတဆီလီၤနီၤ အဃိန့ၣ်ဒုးဒီး အဲၣ်ဒိးတဲပၠးက့ၤဒီပုၢ်ဝဲၢ်နီၤ လၢ အိၣ်လၢဒဲကဝီၤပူၤသ့ၣ်တဖၣ်နီၤ လၢအခိးကွၢ်လၢ်ဝဲသ့ၣ်တဖၣ် ယသ့ၣ်ညါသုအိၣ်ခိးကွၢ်လၢ်ဒီးသုဘၣ်သးဟဲနီၤ မ့ၢ်ယသ့ၣ်ညါသုတူၢ်ဘၣ်နီၤ သုတၢ်တူၢ်ဘၣ်န့ၣ် မ့ၢ်ဝဲယဲစ့ၢ်ကီးလၢညါဒ်န့ၣ်လီၤနီၤ ဝဲ န့ၣ် အဲၣ်ဒိးဟဲဘၣ်သးန့ၣ်ဒီး အဲၣ်ဒိးဟဲဘၣ်သးဒိၣ်ဒိၣ်မုၢ်မုၢ်နီၤ အဃိန့ၣ် ကဲထီၣ်တၢ်သူၣ်ပိၢ်သးဝးတခါ ဘၣ်ဆၣ်ဒီးခီဖျိလၢဆၢကတီၢ်ခဲအံၤ လၢတၢ်ဆူးတၢ်ဆါဖီခိၣ်အဃိန့ၣ်နီၤ ခဲနၤပဒိၣ်န့ၣ် အဝဲသ့ၣ်န့ၣ် တဟးကိးပှၤကညီတၢ်လီၢ်ဂၤနီတမံၤဘၣ်နီၤ ခဲနၤပဒိၣ်န့ၣ် အဝဲဆၢကတီၢ်ခဲအံၤန့ၣ် အဝဲသ့ၣ်အိၣ်စ့ၢ်ကီးတၢ်ရဲၣ်တၢ်ကျဲၤ ဒီဒူၣ်ဒီဂီၢ်လၢကဟံးအါထီၣ်ဒီးပှၤကညီဒီဒူၣ်ဒီဂီၢ် ဘၣ်မနုၤလဲၣ် အဝဲကအဲၣ်ဒိးမၤအါထီၣ်ပှၤကညီနီၣ်ဂံၢ် ပှၤကညီနီၣ်ဂံၢ်နီၣ်ဒွးန့ၣ် ဒီဒူၣ်ဒီထၢဒံးနီၤ အဃိန့ၣ်ဒုးဒီး အိၣ်ခိးကွၢ်ဘၣ် အိၣ်ခိးကနၣ်ဘၣ်နီၤ ပဒိၣ်တၢ်ကစီၣ်ဟဲလီၤ ပဒိၣ်တၢ်ကစီၣ်လၢအကဟဲလီၤတခါဘၣ်တခါ လၢယကပာ်ဖျါန့ၢ်သုန့ၣ်လီၤ. ခဲအံၤ ဒီးတၢ်လၢယကတဲပၠးသု တကတီၢ်အံၤမ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်ဒီး ဆၢဂ့ၤဆၢဝါဘၣ်က့ၤသုလၢခံ သုကမၤန့ၢ်ကဲပူဒုပူဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ သုကွၢ် သုကွၢ်ယတၢ်ကစီၣ်မ့ၢ်ဂ့ၤန့ၣ် တဘၣ်သးပ့ၤနီၣ် share တဘၣ်သးပ့ၤနီၣ် like နီၤ တဘၣ်သးပ့ၤနီၣ် subscribe တဂ့ၤနီၤ. အဝဲအံၤနီၤ ယဆၢမုၢ်လၢ်လၢသုကွၢ် သုကွၢ်မ့ၢ်ဝံၤဒီး သုကဟ့ၣ်နီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤနီၤ. သုမ့ၢ်တ subscribe ဘၣ်သ့ၣ်တဖၣ်နီၤ သုက subscribe ဘၣ်က့ၤနီၤ. အဝဲအံၤမ့ၢ် တၢ်လၢယအဲၣ်ဒိးတဲပၠးသုနီၤ. အဝဲအံၤအီၤဒုဒီး တၢ်လၢယနၢ်ဟူသ့ၣ်တဖၣ်နီၤ ယဟံးန့ၢ်ဒီး ယတဲပၠးသုနီၤ. သုဝဲစ့ၢ်ကီးတၢ်လၢသုနၢ်ဟူသ့ၣ်တဖၣ်နီၤ သုမ့ၢ်နီၤဟ့ၣ်ခီစ့ၢ်ကီး ပှၤလၢသုဃၢၤနီၤ ကမ့ၢ်စ့ၢ်ကီးတၢ်သးခုလၢယဂီၢ်န့ၣ်လီၤ. အဃိန့ၣ်ဒုဒီး အဝဲအံၤ မ့ၢ်တၢ်တခါလၢယအဲၣ်ဒိးတဲပၠးသုန့ၣ်လီၤ. လီၢ်ခံဆၢဂ့ၤဆၢဝါဘၣ်က့ၤသုလၢ သုကမၤန့ၢ်အီၣ်ကဲ သုကပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုန့ၣ်လီၤ. တၢ်ဘျုး.